လၢယဟီပြီ ဟဲလီၤ ဟဲလီၤဒီး ဟဲကၠီနပုၢ်ဒ့န့ၣ် လၢ ယၤဒံးသုးခိၣ် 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 ဟဲမၤသ့ၣ်နီၣ်ဘၣ်က့ၤအဖံ မ့ၢ်မၤလၢအခိၣ်ဒဲးဘၣ်ဒီး ဝဲယီၢ်လီၤဘၣ်နီၤ. လၢပူၤ ထံၣ်လီၤဆီပူၤ. ဝဲသ့ဝဲဒၣ်. န့ၣ်ဃၢထီၣ်ကဲ အံၤကၠီနၤကံဆါအံၤ. အဝံၤလံဧါ, လဲၤပူၤလဲၤ. မုၢ်ဂၤထူမိၢ်, လံဖိ, ဆူချ့နီၤ, န ထူမိၢ်နီၢ်ခံတဂ့ၤ အိၣ်ကဒါဒံၣ်အီၤ ပကတဲနီၢ်လိၤဧါ, နီၢ်ကစၢ်. မ့ၢ်လၢညါအိၣ်လၢဖးဒိၣ်ခိၣ်မ့ၢ်ဧါဖီ, တၢ်တခိၣ်အံၤလၢ်, ကျီဂ့ၤနီၤ, ယကွၢ်ယလၢယတၢ်ပရံဘၣ်ကရူၢ်ဒုး, တၢ်တ့မ့ၢ်ဟဲမၤပခ့ဘၣ်မးန့ၣ် ဟဲကျီစၢၤဒီး, ပူၤ, တကဲဒံးဒါယၤ မ့ၢ်လဲၣ်, မ့ၢ်ယီၢ်ဒ့က့ၤဧါ, မ့ၢ်ဟဲကျီ မ့ၢ်ယီၢ်ဒ့က့ၤဧါ, မ့ၢ်ဟဲကျီပျီမး, ဟဲကျီပျီ, မ့ၢ်ယီၢ်ဒ့က့ၤဧါ.